အဆိန့ၣ် ယစံးဘျုးဘၣ်ကစၢ်ယွၤလၢတၢ်ခဲလၢာ်, ကစၢ်ယွၤန့ၣ်ဂ့ၤဝဲ, ကစၢ်ယွၤန့ၣ်မူဝဲ, ကစၢ်ယွၤန့ၣ်အဘျုးအဖှိၣ်ဝဲလီၤထူလီၤယိာ်လီၤ. ကစၢ်ယွၤအတၢ်အဲၣ်ပှၤအိၣ်ဒံးအဃိ ပမူဘၣ်ဒံး, တနံၤညါအံၤပှၤသံပှဲၤဂၤလဲၣ်, တနံၤညါအံၤန့ၣ် ပှၤသးသမူဟးထီၣ်ပှဲၤဖျၢၣ်လဲၣ် ပတသ့ၣ်ညါဘၣ်. ကစၢ်ယွၤပာ်ဒံးပှၤလၢပှၤမူအကျါ, ဒီးပမူဘၣ်ဒံး ပဘၣ်စံးဘျုးကစၢ်ယွၤ. တနံၤညါအံၤ ယအဲၣ်ဒိးဟဲဟ့ၣ်ဂံၢ်ဘါသုကစၢ်ယွၤကလုၢ်ကထါ, ပကကွၢ်ဖဲ ယိၤဟၣ်အဆၢဒိၣ် 15, ယိၤဟၣ်အဆၢဒိၣ် 15 အဆၢဖိ 12 န့ၣ် တဲဒၣ်လၢ အဝဲအံၤမ့ၢ်ယတၢ်မၤလိာ်လၢသုကအဲၣ်လိာ်ကွံလိာ်သုသးသကိးသကိးဒ်ယအဲၣ်သုအသိးန့ၣ်လီၤ. ကစၢ်ယ့ၣ်ၡူးခရံာ်မၢလိာ်ပှၤလၢပကအဲၣ်လိာ်ကွံလိာ်သးသကိးသကိးဒ် အဝဲအဲၣ်ပှၤအသိးဒဲး, ဖဲလၢပအိၣ်မူအခါန့ၣ် ပကဘၣ်အဲၣ်စ့ၢ်ကီးပှၤလၢပဃၢၤ, အဒိ ပအဲၣ်ပှၤတဂၤ ပှၤမုၣ်မဲဖိဃဲ, ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် ပအဲၣ်အီၤ, ပကမၤစၢၤလၢကျိၣ်လၢစ့န့ၣ် တလၢပှဲၤဘၣ်. ဖဲပဟံၣ်ပူၤဃီပူၤမးန့ၣ် ပမၤစၢၤတလၢပှဲၤခဲလၢာ်ဘၣ်. အဃိန့ၣ် ပအဲၣ်အီၤခီပညီစံးတၢ်န့ၣ် ပဘါထုကဖၣ်န့ၢ်တၢ်လၢအဂီၢ်, ပဆိၣ်ဂ့ၤယၤလၢကစၢ်ယ့ၣ်ၡူးခရံာ်မံၤ, ပဘါထုကဖၣ်လၢကစၢ်ယွၤကဆိၣ်ဂ့ၤယၤ, အဝဲန့ၣ်မ့ၢ်ပအဲၣ်အီၤစ့ၢ်ကီးလီၤ. အဝဲကစၢ်ယ့ၣ်ၡူးခရံာ်အံၤန့ၣ် အဲၣ်ပှၤန့ၣ် တမ့ၢ်အဲၣ်ထဲနၤဒီးယၤဘၣ်, အဲၣ်ပှၤခဲလၢာ်ပှၤကိးဂၤဒဲးလီၤ. ကစၢ်ယွၤန့ၣ် ကကန့ၣ်လီၤ. အဃိန့ၣ် ကစၢ်ယွၤအဲၣ်ပှၤခဲလၢာ်အဃိန့ၣ် ကစၢ်ယွၤဟ့ၣ်လီၤဝဲကစၢ်ယ့ၣ်ၡူးခရံာ်လၢဟဲလီၤလၢဟီၣ်ခိၣ်အံၤ, ဟဲတူၢ်သံသးလၢဟီၣ်ခိၣ်အံၤ, ဟံးထီၣ်ကွံာ်ပှၤဟီၣ်ခိၣ်ဖိသ့ၣ်တဖၣ်တၢ်ကတရူးတၢ်ကမၣ်လၢမၤကမၣ်သ့ၣ်တဖၣ်, ဒီးစိာ်ထီၣ်ဝဲလၢထူၣ်စုညါလိၤခဲလၢာ်လံ. ပှၤလၢစူၢ်က့ၤနာ်က့ၤန့ၣ် ကန့ၢ်ဘၣ်တၢ်မူထံဧိၤ, ကန့ၢ်ဘၣ်တၢ်က့ၤ, အဝဲန့ၣ်ကစၢ်ယွၤတၢ်အဲၣ်, အဝဲလါဝဲန့ၣ် ခရံာ်အိၣ်ဖျဲၣ်လါ, ခီဖျိလၢကစၢ်ယွၤဟ့ၣ်လီၤဝဲအဖိခွါကစၢ်ယ့ၣ်ၡူးခရံာ်လၢနၤယၤအဂီၢ်, ကစၢ်ယွၤန့ၣ် ပှၤအဲၣ်အီၤဂ့ၤ ပှၤတအဲၣ်အီၤဂ့ၤန့ၣ် ကစၢ်ယွၤအဲၣ်လီၤ. ဘၣ်မနုၤလဲၣ်, ပှၤတနီၤနီၤန့ၣ် အဝဲတသ့ၣ်ညါကစၢ်ယွၤဒံးဘၣ်. ပှၤတနီၤနီၤန့ၣ် အသ့ၣ်ညါကစၢ်ယွၤလံ. ဘၣ်မနုၤလၢပှၤသ့ၣ်ညါကစၢ်ယွၤဒီးပှၤတသ့ၣ်ညါကစၢ်ယွၤဘၣ်န့ၣ် ကစၢ်ယွၤပာ်မူဝဲဒ်သိးသိးလီၤ. ကစၢ်ယွၤအဲၣ်ဒ်သိးသိးလီၤ. ကစၢ်ယွၤမ့ၢ်ဟ့ၣ်ပှၤလၢအသ့ၣ်ညါကစၢ်ယွၤတဂၤန့ၣ် 24 နၣ်ရံၣ်, ပှၤလၢတသ့ၣ်ညါကစၢ်ယွၤဘၣ်တဂၤန့ၣ် နာ်သ့ကစၢ်ယွၤဟ့ၣ်အီၤ 24 နၣ်ရံၣ်လီၤ. ကစၢ်ယွၤအဲၣ်ဝဲဒ်သိးအဝဲကသ့ၣ်ညါက့ၤကစၢ်ယွၤတၢ်အဲၣ်. အဃိန့ၣ် ပှၤလၢအကဲဒိၣ်ထူးတီၤတဂၤန့ၣ် လၢအနီၢ်ခိတပၤ အတၢ်အိၣ်တၢ်ယၢၤ ကျိၣ်အိၣ်စ့အိၣ် ထူးအိၣ်လဲၤအိၣ်, ပှၤလၢအဖှီၣ်ဖိယာ်ဖိတဂၤ သ့ၣ်ညါကစၢ်ယွၤ, အဝဲနီၢ်သးမူ, ပှၤလၢအတၢ်ထူးတၢ်တီၤအိၣ်တဂၤ မ့ၢ်တသ့ၣ်ညါကစၢ်ယွၤန့ၣ် အဝဲန့ၣ်သံလၢနီၢ်သး. အဃိန့ၣ် ပတၢ်အိၣ်မူန့ၣ် ပကဘၣ်အဲၣ်စ့ၢ်ကီးပှၤလၢအနီၢ်သးသံသ့ၣ်တဖၣ် ဒီးပကဘၣ်ဘါထုကဖၣ်န့ၢ်တၢ်လၢအဝဲသ့ၣ်အဂီၢ်. ဝဲဒၣ်ပသ့ၣ်ညါလံ ကစၢ်ယွၤအဲၣ်ပှၤ, ပကဘၣ်သ့ၣ်ညါအဲၣ်က့ၤပှၤလၢအတသ့ၣ်ညါဒံးကစၢ်ယွၤဘၣ်သ့ၣ်တဖၣ်. လံာ်စီဆှံအသီတဆၢန့ၣ် ပကွၢ်ဖဲ ယိၤဟၣ်အဆၢဒိၣ် 4, 1 ယိၤဟၣ်အဆၢဒိၣ် 4 အဆၢဖိ 19 န့ၣ်ဒၣ်, ပအဲၣ်ဒိးကွံာ်တၢ်လီၤ. အဂ့ၢ်ဒ်အံၤ အဝဲဒၣ်အဲၣ်ဆိပှၤလီၤ. ကစၢ်ယွၤန့ၣ်အဲၣ်ဆိပှၤ, ကစၢ်ယွၤန့ၣ်တ့လီၤပှၤ, ကစၢ်ယွၤန့ၣ်တ့လီၤပှၤလၢပကချံထီၣ်သၣ်ထီၣ်, ဒီးကစၢ်ယွၤန့ၣ်ဆိၣ်ဂ့ၤပှၤ. အဃိန့ၣ် ပကဘၣ်အဲၣ်စ့ၢ်ကီးပှၤအါဂၤ, ဒီပုၢ်ဝဲၢ် ယအဲၣ်ဒိးတဲနၤ နအဲၣ်ပှၤဂၤမ့ၢ်တန့ၢ်ဘၣ်န့ၣ် တဲဆါပှၤဂၤတဂ့ၤ, အိၣ်မူကဲဘျုးမ့ၢ်တသ့ဘၣ်န့ၣ်, ကဲထီၣ်တၢ်တံာ်တာ်လၢပှၤဂၤအဂီၢ်တဂ့ၤ, မၤစၢၤပှၤဂၤမ့ၢ်တသ့ဘၣ်န့ၣ်, မၤဘၣ်ဒိပှၤလၢနဃၢၤတဂ့ၤ. ကစၢ်ယ့ၣ်ၡူးခရံာ်မၢလိာ်ပှၤလၢ ပကအဲၣ်လိာ်ကွံလိာ်ပသး, ကစၢ်ယ့ၣ်ၡူးခရံာ်တမၢလိာ်ပှၤလၢပကဟးဒုၣ်ဒွဲၣ်လိာ်သး ပကတဲဆါလိာ်သးဘၣ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤသုမဲာ်ချံသးတၢ်ထံၣ်တၢ်ဆိကမိၣ်ခဲလၢာ်တက့ၢ်. ကစၢ်ယ့ၣ်ၡူးခရံာ်အဲၣ်နၤ, ကစၢ်ယ့ၣ်ၡူးခရံာ်အဲၣ်ယၤ, မ်ယွၤကဆိၣ်ဂ့ၤသုထူထူတီတီတက့ၢ်. အၤမ့ၣ်.